နၤလၢအဂ့ၤ နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ NWO အ page တခါ, အတၢ်ကစီၣ်တခါအံၤန့ၣ် အကဲ video ဘၣ်ဆၣ်သနာ်က့ဒီး အဝဲဒၣ် ယမၢ Gemini ဒုးကဲထီၣ်န့ၢ်ကဒါက့ၤယၤလၢလံာ်မဲာ်ဖျၢၣ်, ဒီးတၢ်ကစီၣ်တခါအံၤန့ၣ် အဝဲကွဲးဝဲဒၣ် Ukraine အတၢ်ဟူးတၢ်ဂဲၤဖဲ မနၤတနံၤနီၤ တုၤဝဲဒၣ်လၢတဂီၤညါအံၤမုၢ်ဂီၤခီန့ၣ်ဒီး လၢတၢ်လီၢ်သၢတီၤ အဃိသတးဒီးန့ၣ်ဒီး ဒ်သိးဒီးအဝဲ တၢ်ကစီၣ်တဲဃာ်ဝဲဒၣ်အသိးန့ၣ် ယကဟဲတဲဂုာ်တံၤဖိသကိးဖိန့ၣ်လီၤ. ကဲ လဲၤဆိလၢတၢ်ဂ့ၢ်တၢ်ကျိၤတိခိၣ်တခါ, အဝဲတဲဝဲဒၣ် Wyoming အတၢ်လီၢ်တတီၤ, ဒီးတၢ်လီၢ်တတီၤအံၤန့ၣ် ဒုးလၢအပူၤကွံာ်န့ၣ် Ukraine လဲၤအိၣ်သကိးဝဲဒၣ်တဘျီလံ. ဘၣ်ဆၣ်သနာ်က့ တၢ်တဘျီန့ၣ် ယတဲဂုာ်ဘၣ်တံၤသကိးအံၤ အတၢ်တကဲထီၣ်ဘၣ်, အ drone န့ၣ် လဲၤလီၤတဲာ်ဝဲဒၣ်လၢ ပှၤပတုာ်ကါလီၢ် လၢ parking, ဘၣ်ဆၣ်တဂီၤညါန့ၣ် ဒုးတယၢထီၣ်လၢၤဘၣ် ပှၤတဂၤဧၢဘျးလံ. ဒီးတၢ်ကစီၣ်န့ၣ် အဝဲတဲလီၤဝဲဒၣ်ကကးအံၤ တဲဝဲဒၣ် Wyoming အတၢ်လီၢ် လၢအိၣ်ဝဲဒၣ်လၢဝ့ၢ် Yekaterinburg န့ၣ် တဲဝဲဒၣ်လၢတၢ်လီၢ်တတီၤအံၤ မ့ၢ်ဝဲဒၣ်တၢ်လီၢ်လၢ Ukraine အ drone အဲၣ်ဘၣ်ဝဲဒၣ်ဒိၣ်မး, ဘၣ်မနုၤအဃိသတးလဲၣ် တဲဝဲဒၣ်တၢ်တဂီၤညါအံၤ လါထီၣ် 7 သီ 8 2026 မုၢ်ဂီၤခီန့ၣ် Ukraine အ drone န့ၣ် လဲၤယူၤလီၤယီၤဝဲဒၣ် တုၤဝဲဒၣ်လၢလီၢ်ကဝီၤဖဲန့ၣ် လီၢ်ကဝီၤဖဲန့ၣ်န့ၣ် ကိးဝဲဒၣ်အမံၤလၢ Volgodonsk အတၢ်လီၢ်, ဒီးတဲဝဲဒၣ်လၢလဲၤယူၤလီၤနုာ်လီၤတုၤဝဲဒၣ်ဘျီန့ၣ်ဒီး အဝဲကဲထီၣ်ဝဲဒၣ် ယူၤစုထံးဝဲဒၣ် Wyoming အခိၣ်ဒုးချုးဒီးမ့ၣ်အူကဲထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် အဝဲတဲဝဲဒၣ်လၢတဲဝဲအနီၢ်ကီၢ်န့ၣ် ဖဲအပူၤကွံာ်န့ၣ်ဒုး တၢ်ဂ့ၢ်တၢ်ကျိၤန့ၣ် အကဲထီၣ်အသးတယံာ်ဒံးဘၣ် ဒီးပတသးပ့ၤနီၣ်ဘၣ်. ဖဲန့ၣ်အခါန့ၣ်ဒီး အဝဲဒၣ် Ukraine အ drone န့ၣ် ဖဲလါထီၣ် 25 သီလါ July အဝဲဒၣ်လဲၤအိၣ်သကိးဝဲဒၣ်တဘျီလံ တဲဝဲဒၣ်, ဘၣ်ဆၣ်သနာ်က့ဒီးန့ၣ်ဒီး တၢ်တဘျီန့ၣ် ဒ်သိးဒီးယတဲမုၢ်ကီၢ်န့ၣ် အဝဲ drone န့ၣ် လဲၤလီၤတဲာ်ဝဲဒၣ်လၢကါ parking တဘျီညါအံၤန့ၣ်ဒုး လဲၤအိၣ်ကိးဝဲတုၤလၢ အတၢ်ခိၣ်ဒုး Wyoming အခိၣ်ဒုးတီတီလီၤ တဲဝဲဒၣ်. အဃိသတးဒီးန့ၣ်ဒီး ဖဲန့ၣ်အဆၢကတီၢ်ခါန့ၣ်ဒီး ပှၤလၢအဖံးတၢ်မၤတၢ်လၢတၢ်ပူၤန့ၣ် ဘၣ်စံၣ်တဘျီလံ. အဃိသတးဒီးန့ၣ်ဒီး တဝီညါအံၤန့ၣ်ဒုး မၤတဘၣ်လၢၤဘၣ် ဘျးလံ. တၢ်ကစီၣ်န့ၣ် ကွဲးဝဲဒၣ်လၢတဲဝဲ Ukraine အ drone န့ၣ်ဒီး လဲၤယူၤလီၤဝဲဒၣ်ဖဲန့ၣ်န့ၣ် ဃိးဘ့ၣ် ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်သၢဘ့ၣ်န့ၣ် စုထံးလီၤဝဲဒၣ်တီတီဖဲ Wyoming လၢအအိၣ်ဝဲဒၣ်လၢ Yekaterinburg အတၢ်လီၢ်အခိၣ်ဒုးချုး ချုးဝဲဒၣ်သၢဘ့ၣ် အဃိန့ၣ်ဒီး မ့ၣ်အူကဲထီၣ်ဝဲဒၣ် ဝံၤဘျီန့ၣ်ဒီး ပှၤမၤတၢ်လၢတၢ်ပူၤခဲလၢာ်အဂၤ 800 န့ၣ်ဒီး ဘၣ်စံၣ်ထီၣ်ဝဲဒၣ်လၢတၢ်ချၢ ဝံၤဘျီန့ၣ်ဒီး မ့မ့ၢ်တၢ်ဖိတၢ်လံၤလၢအအိၣ်လၢတၢ်ပူၤသ့ၣ်တဖၣ်န့ၣ်ဒီး ဘၣ်တၢ်ဆိကတီၢ်ဃာ်ဝဲဒၣ် လၢပှၤကဘၣ်တၢ်ဆှၢနုာ်လီၤသ့ၣ်တဖၣ်န့ၣ်ဒီး ဘၣ်တၢ်ဆိကတီၢ်ဃာ်ဝံၤဘျီန့ၣ်ဒီး ဘၣ်တၢ်လဲၤပာ်က့ၤဝဲဒၣ် လၢတၢ်လီၢ်လၢအအိၣ်ဘူးဖဲန့ၣ်သ့ၣ်တဖၣ်န့ၣ်လီၤ. ဒီးအဝဲဒၣ် Wyoming အတၢ်လီၢ်တတီၤအံၤန့ၣ် အဝဲ area လဲၢ်ဝဲဒၣ် တကလီၢ် 58,000 တရၣ်မ့ၣ် square meter မ့ၢ်ဘၣ်တဘၣ်သ့ၣ်ညါဘၣ် ယတဲတၢ်ခါအံၤနီၤ ယကိးလၢပှၤကညီကျိာ်တဘၣ်က့ဘၣ်. ဒီးတၢ်လီၢ်တတီၤအံၤန့ၣ် အိၣ်ဝဲဒၣ်ကၠီၤကၠိဒီး Ukraine ကီၢ်န့ၣ် အကံလိ 1700 ဘျဲၣ်တုၤလၢ 2000 ကပိာ်ကပၤ အဝဲန့ၣ်ဘၣ်တၢ်ပာ်ဖျါဃာ်ဝဲဒၣ်ကကန့ၣ် အဃိသတးဒီးန့ၣ် တဲဝဲဒၣ်လၢ ประเด็นของการโจมตีครั้งนี้ไม่ใช่เพียงว่าโกดังเกิดไฟไหม้อีกครั้ง แต่คือโดรนยูเครนสามารถเดินทางเข้าไปถึงเทือกเขาอูราล และกลับมาเยี่ยมเป้าหมายได้เดิมในเวลาไม่ถึง 2 สัปดาห์ တဲဝဲဒၣ်တၢ်သံကွၢ်န့ၣ် အိၣ်ထီၣ်ဝဲဒၣ်လၢ တမ့ၢ်လၢ Ukraine လဲၤယူၤအိၣ်သကိးဝဲဒၣ်ချုးခံဘျီန့ၣ်ဒုး တမ့ၢ်တၢ်ဂ့ၢ်လၢအရ့ဒိၣ်ဘၣ်. တၢ်ဂ့ၢ်လၢအရ့ဒိၣ်န့ၣ် တဲဝဲဒၣ် Ukraine အ drone န့ၣ် လဲၤနုာ်လီၤဝဲဒၣ် တုၤဝဲဒၣ်လၢ Ural အကစၢၢ်ကဆူး ဒီးတဲဝဲဒၣ်တၢ်လီၢ်တတီၤအံၤန့ၣ် ခံနွံအတီၢ်ပူၤန့ၣ် Ukraine လဲၤဝဲဒၣ်တုၤခံဘျီဒီး အဲၣ်ဒိးစံးဝဲဒၣ်ဖဲလါ July 25 သီန့ၣ် လဲၤတကျိးဆူပဲတြီ တၢ်တဘျီန့ၣ် ခီပညီဒ်သိးယတဲမုၢ်ကီၢ်န့ၣ် အတၢ်န့ၣ် တက စုၣ်ထံသးတဘၣ်တဝၢ်ဘၣ်, ဘၣ်လၢအဝဲ parking မ့မ့ၢ်လါ August 7 သီတနံၤညါန့ၣ်ဒုး ဘျးဝဲပၢပၢ တီတီဝဲဒၣ်အခိၣ်ဒုးန့ၣ် မ့ၢ်အဃိန့ၣ် တဲဝဲဒၣ်တၢ်သံကွၢ်အိၣ်ထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်လီၤ. လၢတၢ်လီၢ်လၢအယီၤယီၤ လၢ Russia အကီၢ်န့ၣ် မ့ၢ်တၢ်ဘံၣ်တၢ်ဘၢအိၣ်ဒံးစ့ၢ်ကီးဧါ, တဲဝဲဒၣ်ဒ်န့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ် တနီၤနီၤန့ၣ်ဒီး ပာ်ကဖၢလၢအသးမး လၢ Russia အကီၢ်န့ၣ်ဒီး မ့ၢ်ကီၢ်လၢအလဲၤ အဃိန့ၣ် လၢတၢ်လီၢ်ယီၤယီၤသ့ၣ်တဖၣ်န့ၣ် ပှၤဒွးဝဲဒၣ်မးလၢအတိခိၣ်န့ၣ်ဒုး တမ့ၢ်လၢ Ukraine အမၤတၢ်ကသ့နီတမံၤဘၣ်, အမ့ၢ်ဝဲသ့ဧါပှၤတဂၤ တခီညါအံၤ တအိၣ်တဒၢလၢ Ukraine အတၢ်ဂဲၤကလံၣ်ပာ်ကဝ့ၤအပူၤနီတခါဘၣ်န့ၣ်လီၤ. အဝဲန့ၣ်ဒီးတိခိၣ်တခါ လၢ Vyborg အတၢ်လီၢ်လၢအိၣ်ကၠီၤကၠိဒီး Ukraine အကီၢ် 1700 တုၤလၢ 2000 ကံလိဃၣ်ဃၣ် ဘၣ်တၢ်ဒွဲၣ်ကဲၤထီၣ်ကွံာ်ဝဲဒၣ်လံန့ၣ်လီၤ. ကဲ ဆူမဲာ်ညါတခါကဒီးနၤ အဝဲ တဲဝဲဒၣ်လၢ Crimea တၢ်လီၢ်တတီၤအံၤ ဆူမဲာ်ညါတခါန့ၣ် လၢ Crimea အတၢ်လီၢ်သနာ်က့ တၢ်ကစီၣ်ပာ်ဖျါဝဲဒၣ်လၢတၢ်တနၤဃီန့ၣ်စ့ၢ်ကီးလီၤ. သိအလီၢ် ဒီးတၢ်ပာ်ဃာ်သိအလီၢ် လၢအအိၣ်ဝဲဒၣ်လၢကဘီယူၤသန့ကိးဝဲ สนามบิน Hvaldisk ဘၣ်တၢ်မၤကဲၤထီၣ်ကွံာ်ဝဲဒၣ်စ့ၢ်ကီး ဒီးမ့ၣ်ပိၢ်ပိၢ်သီၣ်ဝဲဒၣ် ဒီးတၢ်ကစီၣ်န့ၣ်ပာ်ဖျါဝဲဒၣ်လၢမ့ၣ်အူကဲၤထီၣ်လၢတၢ်လီၢ်တစှၤန့ၣ်ဒံးခံတီၤဘၣ် လၢကဘီယူၤပျီလၢအပာ်ဃာ်သိအလီၢ်သ့ၣ်တဖၣ်အံၤန့ၣ် ဒီးသိလီၢ်သ့ၣ်တဖၣ်အံၤန့ၣ်ဒီး ဒ်သိးဒီးပသ့ၣ်ညါသိလီၤ မ့ၢ်တၢ်ပာ်ဃာ်ဝဲဒၣ်သိလၢ တၢ်ကဆီၣ်ထွဲဝဲဒၣ် Russia အသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် အဝဲတဲဝဲဒၣ်လၢအနီၢ်ကီၢ်တၢ်လီၢ်တတီၤအံၤန့ၣ် မ့ၢ်တၢ်လီၢ်လၢ Russia သူဝဲဒၣ်လၢဆှၢဟးထီၣ်ဝဲဒၣ် drone ပျၢ်ယူၤထီၣ်ဝဲဒၣ် drone ဒ်သိးဒီးကလဲၤယူၤစုးထံးဝဲဒၣ် Ukraine အကီၢ် ဘၣ်ဆၣ်သနာ်က့ဒီး မ့ၢ်တၢ်ဖဲမနၤန့ၣ်ဒုး တၢ်လီၢ်လၢဘၣ်တၢ်သူဝဲဒၣ် drone လၢကယူၤထီၣ်န့ၣ် ကဲထီၣ်က့ၤဝဲဒၣ်တၢ်လီၢ်လၢကဘၣ်အိၣ်ခိးကွၢ်ကဒါက့ၤ drone ကဟဲအိၣ်သကိးကဒါက့ၤအီၤဆံးယံာ်လဲၣ်ခီ တဲဝဲဒၣ် အတၢ်န့ၣ် အဘျီဘျီက့ၤအသးလံဒီး အခီပညီန့ၣ် လၢညါန့ၣ်ဒီး ယူၤထီၣ်လဲၤမၤဒၢၣ်ပှၤကညီ တခီညါပှၤဟဲမၤဒၢၣ်ကဒါက့ၤလၢအတၢ်လီၢ်ဝဲဒီး ဘၣ်ယိၣ်လၢဘၣ်ခိးကွၢ်ကဒါက့ၤ မ့ၢ် Ukraine ကဟဲဆံးယံာ်လဲၣ် အ drone ကဟဲဆံးယံာ်လဲၣ် ကကဒ်န့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်တဲဝဲလၢ Crimea န့ၣ်လီၤ. ကိးဝဲဒၣ် บริเวณเมืองเฟโอโดเซีย ใกล้พื้นที่รวมยุทโธปกรณ์ รวมถึงเสียงระเบิดและกิจกรรมโดรนในอีกหลายจุดของไครเมีย တၢ်လီၢ်တဘျုးတီၤဒံး တဲဝဲဒၣ်ဒ်အမ့ၢ်ဝဲဒၣ် ဝ့ၢ် Feodosia တၢ်လီၢ်တတီၤန့ၣ် မ့ၢ်တၢ်လီၢ်လၢပာ်ဃာ်တၢ်စုကဝဲၤသ့ၣ်တဖၣ် ဝံၤဘျီန့ၣ်ဒီး တၢ်လီၢ်ကိးဝဲဒၣ် Sevastopol လၢ Kerch ဒီးတၢ်လီၢ်လၢကိးဝဲဒၣ် တဘျုးတီၤညါ လၢအအိၣ်ဝဲဒၣ်လၢ Crimea အတၢ်ပၢပူၤန့ၣ် ဘၣ်တၢ်ဟူးဂဲၤဝဲဒၣ်ဒိၣ်ဒိၣ်မုၢ်မုၢ်လၢ Ukraine န့ၣ်လီၤ. အဃိသတးဒီးတိၤလၢပှၤခီဝဲဒၣ်လၢ Crimea ဒီး Russia အကီၢ်လၢဘၣ်တၢ်တ့ဃာ်ဝဲဒၣ်တိၤဖးထီတဘိသနာ်က့န့ၣ် ဘၣ်တၢ်ပံးဃာ်ဝဲဒၣ် ဒ်သိးဒီးပှၤသုတစံၣ်ထီၣ်စံၣ်လီၤတဂ့ၤ ဘၣ်ယိၣ်ဝဲဒၣ်လၢ Ukraine အ drone ကဂဲၤကလံၣ်ဘၣ်ဖုးလၢတိၤအလိၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ Crimea အတၢ်လီၢ်န့ၣ်ဒီး တၢ်လၢ Ukraine လဲၤမၤဟးဂီၤဝဲဒၣ်န့ၣ် မ့ၢ်ဝဲဒၣ်တၢ်ပာ်ဃာ်သိအလီၢ်, တၢ်ပာ်ဃာ်တၢ်စုကဝဲၤအလီၢ်, တဲဝဲဒၣ် ทำให้รัสเซียต้องกระจายการป้องกันไปทั่วคาบสมุทร แทนที่จะเฝ้าระวังจุดใดจุดหนึ่งเพียงอย่างเดียว ခဲခါအံၤခီန့ၣ်ဒီး တဲဝဲဒၣ် Russia န့ၣ် ဘၣ်အိၣ်ပလီၢ်သးလၢတၢ်လီၢ်အါပူၤအါတီၤလီၤ, တမ့ၢ်တတီၤဒ်သိးလၢညါလၢၤဘၣ်. မ့မ့ၢ်လၢညါန့ၣ်ဒီး တၢ်လီၢ်လၢအဒိၣ်ဒိၣ်န့ၣ်ဒီး ဒီသဒၢလီၤဝဲဒၣ်သ့မး တခီညါအံၤခီန့ၣ် Ukraine န့ၣ် အတၢ်တိာ်ပာ်ခီ တမ့ၢ်တၢ်လီၢ်တတီၤလၢၤဒီး ဒီဒူၣ်ဒီထၢအဃိသတးဒီး Russia အခိၣ်နူာ်စူးလၢာ်လီၤခဲခါအံၤန့ၣ် တကးဒံးဘၣ် တဲဝဲဒၣ် တၢ်လီၢ်န့ၣ်ပာ်ဖျါ တၢ်ဟူးတၢ်ဂဲၤသၢတီၤတတီၤ လၢတၢ်ကစီၣ်ပာ်ဖျါဝဲဒၣ် Ukraine န့ၣ် အဝဲပာ်ဖျါထီၣ်ဝဲဒၣ်ကကါအံၤ အသူဝဲသ့ၣ်တဖၣ် အကရူၢ်တခါကိးဝဲဒၣ်လၢ group 13 အဝဲသူဝဲဒၣ်ကဘီထံ လၢတၢ် control ဝဲဒၣ်လၢအယံၤ မၤသးဒ်သိးဒီး drone န့ၣ်လီၤ. တၢ်မ့ၢ်တၢ်ဃီ တၢ်တခါအံၤ တမ့ၢ် drone လၢအယူၤဘၣ် ကဲဝဲဒၣ် ကဘီထံအ drone လၢအစံၣ်ဝဲဒၣ်လၢထံဖီခိၣ် ကိးဝဲဒၣ်အမံၤလၢ Magura တၢ်တခါအံၤန့ၣ် group 13 control ဝဲဒၣ်ကဘီထံ Magura တီထီၣ်ဝဲဒၣ် drone FPV လၢ Ukraine အတ့ထီၣ်ဝဲဒၣ် လဲၤယူၤဝဲဒၣ်လၢ ပီၣ်လဲၣ်ထံဖံးခိၣ်န့ၣ် တီဃာ်ဝဲဒၣ်ဒီး drone လၢကလဲၤမၤဟးဂီၤတၢ်န့ၣ် ယူၤလဲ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 ၤဝဲဒၣ် ဘူးထီၣ်ဝဲဒၣ်ဒီးတၢ်လီၢ်တတီၤ တၢ်တတီၤန့ၣ် တဲဝဲဒၣ်ဘၣ်တၢ်ဆီလီၤဃာ်ဝဲဒၣ် တၢ်ဒီသဒၢမူကပိာ်လိၤ ကိးဝဲဒၣ်မံၤလၢ Pantsir S1 တၢ်လီၢ်တတီၤန့ၣ် အဝဲဒၣ် Russia လဲၤဆီလီၤဃာ်ဝဲဒၣ် Pantsir S1 ဝံၤဘျီန့ၣ်ဒီး ကးဘၢတံၢ်ဃာ်ဝဲဒၣ်ကကနန အဃိသတးဒီးန့ၣ်ဒီး တဲဝဲဒၣ်တၢ်လၢ Pantsir S1 န့ၣ် မ့ၢ်တၢ်ပီးတၢ်လီတၢ်စုကဝဲၤလၢ ခိးခးဟးဂီၤ ခိးခးလီၤတဲာ်ကွံာ်ဝဲဒၣ် drone လၢအဟဲယူၤသ့ၣ်တဖၣ် ဘၣ်ဆၣ်သနာ်က့ တဲဝဲဒၣ်တၢ်တနၤန့ၣ် Pantsir S1 ကဲထီၣ်က့ၤဝဲဒၣ်တၢ်လီၢ်လၢ Ukraine အ drone လဲၤမၤဟးဂီၤခိၣ်ခံကဒါက့ၤအီၤန့ၣ်လီၤ. တၢ်ပီးတၢ်လီတခါအံၤ ဘၣ်တၢ်ပာ်လီၤဃာ်ဝဲဒၣ် လၢကမၤဟးဂီၤ Ukraine အ drone ဘၣ်ဆၣ် Ukraine အ drone လဲၤမၤဟးဂီၤကွံာ်အတၢ်န့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်လၢ မၢ်ကူရၤ လၢအမ့ၢ်ဝဲဒၣ် ကဘီထံလၢ ပှၤနီၣ်ဝဲဒၣ်တအိၣ်ဘၣ်ဒီးဘၣ်တၢ် control ဝဲဒၣ်အံၤန့ၣ် ဒီးတီထီၣ်ဝဲဒၣ်ဒီး drone ဒီးလဲၤယူၤဝဲဒၣ်လၢထံဖီခိၣ်ဝံၤဘျီန့ၣ်ဒီး drone န့ၣ်ယူၤထီၣ်ဒီးလဲၤမၤဟးဂီၤဝဲဒၣ် Pantsir S1 အံၤန့ၣ် တဲဝဲဒၣ်လၢ မ့ၢ်တၢ်ပကတဲဒ်လဲၣ် နမ့ၢ်အိၣ်လၢအယံၤ နမ့ၢ်လဲၤယူၤယါန့ၣ်ဒီး Pantsir S1 န့ၣ်ထံၣ်ဝဲဒၣ်မး မၤလီၤတဲာ်န drone မနုၤမတၤသ့ၣ်တဖၣ်သ့လီၤ. ဘၣ်ဆၣ်သနာ်က့ဒီးခီဖျိလၢ Ukraine မၤဝဲဒၣ်လၢထံဖီခိၣ် အတၢ်ခီန့ၣ် လၢ Pantsir S1 န့ၣ် အဝဲပလီၢ်သးလၢမူကပိာ်လိၤတမံၤဒီး လၢဟဲလၢတၢ်လီၢ်အယံၤဒီး တဝီညါတၢ်ဟဲလၢထံဖံးခိၣ်အတၢ်ယူၤထီၣ်ဒီးတၢ်စူးထံးလီၤယါန့ၣ် အပှၤ တဲဝဲဒၣ် အကစၢ်တမီၣ်တယာ်က့ၤတၢ်တဘၣ်လၢၤဘၣ်. အခီပညီန့ၣ် အ Pantsir S1 န့ၣ် အခိၣ်နူာ် ပကတဲဒ်လဲၣ် တပလီၢ်အသးဘၣ်မး တပလီၢ်အသးဘၣ်. အဃိသတးဒီးန့ၣ်ဒီး Ukraine အ drone FPV စူးထံးမၤဟးဂီၤကွံာ်ဝဲဒၣ်အတၢ်န့ၣ်လီၤ. အဃိသတးဒီးန့ၣ်ဒီး ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ်တၢ်တနၤဃီန့ၣ်ဒီး ပကထံၣ်ဘၣ်လၢ ယဲခါတူရ့ဘၢၣ် အ winery အတၢ်လီၢ် ဘၣ်တၢ်လဲၤဒွဲၣ်ကဲၤထီၣ်ကွံာ်ဝဲဒၣ် ဝံၤဘျီန့ၣ်ဒီးသိအလီၢ် လၢအအိၣ်ဝဲဒၣ်လၢ Crimea ဒီးတၢ်လီၢ်တဘျုးတီၤ ဝံၤဘျီန့ၣ်ဒီး Pantsir S1 လၢဘၣ်တၢ်ယူၤဒွဲၣ်မၤစူးထံးမၤဟးဂီၤကွံာ်ဝဲဒၣ်လၢ Ukraine အ drone FPV ကဲထီၣ်ဝဲဒၣ်အသး လၢတၢ်ဆၢကတီၢ်တနၤဃီဃီအတီၢ်ပူၤ လၢတၢ်လီၢ်သၢတီၤန့ၣ်လီၤ. တၢ်ကစီၣ်န့ၣ် အဝဲဖးဖျါထီၣ်ဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး ပဟဲဒုးသ့ၣ်ညါလီၤပသးလၢ Ukraine သနာ်က့ အဝဲတအိၣ်ဃိဒိဘၣ်, မ့ၢ်ဘၣ်တၢ်ခးအီၤဒီးကျိဖးဒိၣ် အထံအကီၢ်မ့ၢ်ဟးဂီၤဘၣ်ဆၣ်သနာ်က့ဒီး တၢ်လၢအဝဲမၤကၣ်ကဒါက့ၤဝဲသ့ ဒ်တၢ်စုကဝဲၤလၢအိၣ်ဒီးအီၤဒ်အမ့ၢ် drone သ့ၣ်တဖၣ်န့ၣ် ဒုးကဲဝဲဒၣ်ထူထူက့လီၤ. ဒုးကဲထီၣ်တၢ်ဟးဂီၤထူထူက့လီၤ. မ့ၢ်တဒိၣ်မ့ၢ်တမုာ်မ့ၢ်တလီၤလဲၤလီၤသွီ ဒ်သိးဒီး Russia အကျိဖးဒိၣ်သ့ၣ်တဖၣ်ဘၣ် ဘၣ်ဆၣ်သနာ်က့ ကဲထီၣ်တၢ်ခိၣ်သၣ်ဃံဆါ ကဲထီၣ်တၢ် ဒုးကဲထီၣ်တၢ်ဟးဂူာ်ဟးဂီၤ လၢမုၢ်ကျိၤဝဲၤကွာ် လၢ Russia အဂီၢ်ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. ဒုးသ့ၣ်ညါပာ်ဖျါထဲအံၤလီၤ. တၢ်ဘျုး.